ဆလအစိၤ ကညီဖိအတၢ်အိၣ်သး. ပယီၤသုးမုၢ်ဒိၣ် သုးခိၣ်နံၤဝ့ ဖဲ 1962 နံၣ် လါမးရှး 2 သီအနံၤန့ၣ် ဟံးန့ၢ်ကွံာ်တၢ်စိတၢ်ကမီၤလၢအူနုာ်ဒိၣ်အစုပူၤဒီး သုးမုၢ်အံၤ မ့ၢ်တၢ်အခိၣ်သ့ၣ်လၢတၢ်ပၢတၢ်ပြးအပူၤန့ၣ်လီၤ. 1962 နံၣ် တုၤ 1988 နံၣ် တၢ်ပၢၢ်ဆၢ ခီဆၢသုးပဒိၣ်အံၤ ဆီတလဲကွံာ်ဝဲဆူ မဆလကရၢဒီး ဖါလံမ့ၣ် ဒံၣ်မိၣ်ကရေၣ်စံၣ်သနူအံၤ မၤဟးဂီၤကွံာ်ဝဲဒီး ပၢဝဲဒံး ပၣ်တံၣ်တဖု သုးမီၤစိရိၤတၢ်ပၢအသိးလီၤ. တြီတံာ်ဃာ်ဝဲဒၣ် ဒံၣ်မိၣ်ကရေၣ်စံၣ်ခွဲးယာ်ဒီး ပှၤဂ့ၢ်ဝီတၢ်ခွဲးယာ်တဖၣ် သူၣ်လီၤတီၤလီၤန့ၣ်လီၤ. မဆလကရၢအံၤ ဖီၣ်ကျၢၤဃာ်ဝဲ ကလုာ်ဒူၣ်စိသနူဒီး ဆီၣ်တံၢ်မၤနၢၤဝဲကလုာ်ဒူၣ်တဖၣ်ဒီး မၤဟးဂီၤကွံာ်ဝဲ ကလုာ်ဒူၣ်တဖၣ်အတၢ်ထဲသိးတုၤသိးခွဲးယာ် ဒီးနီၢ်ကစၢ်တၢ်စံၣ်ညီၣ်ပၢလီၤသးခွဲးယာ်တဖၣ် တကတီၢ်ဃီ မၤလီၤမၢ်ကွံာ်ကလုာ်ဒူၣ်အလံာ်အလဲၢ်အတၢ်ဆံးတၢ်လၤတဖၣ် မၤဝဲတၢ်ကျဲၤကျီသွံၣ်ဒီးကလုာ်ဒူၣ်တဖၣ်န့ၣ်လီၤ. ကယဲၢ်မ့ၢ်တၢ်ဖံးတၢ်မၤမုၢ်ကျိၤဝဲၤကွာ်ခဲလၢာ် ဒုးကဲထီၣ်ဝဲလၢကမျၢၢ်အတၢ် ပြည်သူပိုင် ဒီးတၢ်လၢအသ့ဝဲတဖၣ် တလိၣ်ဝဲအပှ့ၤနီတဘ့ၣ်ဘၣ်န့ၣ်လီၤ. ဟံးန့ၢ်စ့ၢ်ကီးထံဂုၤကီၢ်ဂၤအစံးတဖၣ်ဒီး မၤဝဲနံၣ်ဖုၣ်နံၣ်ထီတၢ်တိာ်ကျဲၤတဖၣ်သနာ်က့ ထံကီၢ်တၢ်လဲၤထီၣ်လဲၤထီတအိၣ်ဘၣ်န့ၣ်လီၤ. လၢထံကီၢ်ပူၤ စံၣ်ပှဲၤပနံာ်ဟးထီၣ်တဖၣ် ပှ့ၤဝဲဒ်အဲၣ်ဒိးဝဲအသိးဒီး ဆါကွံာ်ဝဲဆူကီၢ်ချၢတခီလၢအပှ့ၤဒိၣ်ဒီး ထံကီၢ်အဂၤပနံာ်လၢ အဟဲနုာ်လီၤတဖၣ် ဖီၣ်ဃာ်ဝဲဒ်အဲၣ်ဒိးဝဲအသိးဒီး တဟ့ၣ်ပှၤဂၤတၢ်ခွဲးတၢ်ယာ်စ့ၢ်ကီးဘၣ်. ထံဖိကီၢ်ဖိကမျၢၢ်တၢ်ခွဲးတၢ်ယာ်တအိၣ်ဘၣ်လၢတၢ်နီတမံၤ ဒ်ယံာ်ထီၣ် ဒ်နးထီၣ်တုၤလၢဖီၣ်ဂၢၢ်က့ၤဝဲတန့ၢ်လၢၤဘၣ်အဃိ ဖဲ စံလ့လိ တၢ်ကိးသတြီထီၣ်အံၤ ကၠိဖိသးစၢ်တဖၣ် တီခိၣ်ရိၣ်မဲဒီး ပှၤကမျၢၢ်သီဘူၣ်သီခါတဖၣ် ဂဲၤဆၢထၢၣ်ကိးသတြီထီၣ်ထီဒါက့ၤ သုးမီၤစိရိၤသနူန့ၣ်လီၤ. နဝတ ဒီး နအဖ အစိၤတၢ်အိၣ်သး. 8 သီ 8 လါ 1988 နံၣ်န့ၣ် ကမျၢၢ်ထံဖိကီၢ်ဖိတဖၣ်ကိးသတြီဒီးဃ့ထီၣ် ဒံၣ်မိၣ်ကရေၣ်စံၣ်တၢ်ခွဲးတၢ်ယာ်ဒီး ဘၣ်တၢ်ခးသံအီၤအါအါဂီၢ်ဂီၢ်အဃိ အဝဲသ့ၣ်ဟူးဂဲၤက့ၤဝဲလၢ ကီၢ်ပူၤတသ့ဘၣ်အဃိ ဟဲထီၣ်ဝဲဆူတၢ်ပၢၢ်ဆၢဟီၣ်ကဝီၤတဖၣ်ဒီး ဖီၣ်လိာ်အစုဒီးမၤသကိးတၢ်ဒီး ပဝဲကလုာ်ဒူၣ်တဖၣ်ဃုာ်ဒီး KNU န့ၣ်လီၤ. ပဟ့ၣ်ဂံၢ်ဟ့ၣ်ဘါဒီးမၤစၢၤအဝဲသ့ၣ်လၢကျဲအါဘိလီၤ. 1988 နံၣ် တၢ်ဒုးအိၣ်ထီၣ် DAB ဒံၣ်မိၣ်ကရေၣ်စံၣ်ကရူၢ်ဒီး ကလုာ်ဒူၣ်တဖၣ်သိၣ်မှံၤကရၢဒီး မၤသကိးတၢ်လၢဒံၣ်မိၣ်ကရေၣ်စံၣ်ဒီး ကလုာ်ဒူၣ်တၢ်ထူၣ်ဖျဲးအဂီၢ်လီၤ. 1990 နံၣ် နဝတ မၤဝဲ ထံကီၢ်ဒီဘ့ၣ်တၢ်ဃုထၢအမူးဖးဒိၣ်ဒီး NLD မၤနၢၤတၢ်ဘၣ်ဆၣ် နဝတ တဟ့ၣ်တၢ်စိတၢ်ကမီၤဘၣ်ဒီး စဲးဖီၣ်ဃာ်ထံကီၢ်တၢ်စိတၢ်ကမီၤန့ၣ်လီၤ. အဝဲသ့ၣ် ဆီၣ်တံၢ်မၤနၢၤဝဲ NLD ဒီး ဒ်သိးဟူးဂဲၤလၢထံရူၢ်ကီၢ်သဲးအကျဲ သုတန့ၢ်တဂ့ၤအဂီၢ်ဒီး ဆီၣ်တံၢ်မၤနၢၤစ့ၢ်ကီးကလုာ်ဒူၣ်လၢအဂဲၤလိာ်တၢ်လၢ အပှၤကလုာ်ကထူၣ်ဖျဲးထီၣ်လၢတၢ်ဆီၣ်တံၢ်မၤနၢၤအဂီၢ်တဖၣ်လီၤ. လၢတၢ်န့ၣ်အဃိ ကလုာ်ဒူၣ်အါဖု က့ၤမၤတၢ်မုာ်တၢ်ခုၣ် တၢ်ဃူတၢ်ဖိးဒီး နဝတ န့ၣ်လီၤ. နဝတ ဆီတလဲက့ၤအမံၤလၢ နအဖ ဒီးအတၢ်ပညိၣ်မ့ၢ်ဒ်သိး ကမၤတၢ်မုာ်တၢ်ခုၣ်ဒီးတၢ်ဂုၤထီၣ်ပသီထီၣ်အဂီၢ်လီၤ. အဝဲသ့ၣ်စံးလၢ မၤန့ၢ်လံကလုာ်ဒူၣ် ပှၤပၢၢ်ဆၢတၢ်ဖိ 17 ဖုဒီး အိၣ်တ့ၢ်ဒၣ်ထဲ KNU တဖုန့ၣ်လီၤ. 1996 နံၣ် KNU ခိၣ်နၢ်လဲၤထံၣ်လိာ်စံးကတိၤတၢ်ဒီး နအဖ လွံၢ်ဘျီ, ဒီး နအဖ မၢဒၣ်အီၤ အနုာ်လီၤဆူသဲစးကလၢၤပူၤ, ဒီးညိကွံာ်တၢ်ဖီၣ်စုကဝဲၤအကျဲလီၤ. မ့ၢ်လၢ KNU တူၢ်လိာ်တသ့ဘၣ်အဃိ ဖဲ 1997 နံၣ် နအဖ စးထီၣ်ဒုးကညီဖိတဖၣ်လၢ ကညီဟီၣ်ကဝီၤ သုးခွံဆးဒးဒီး မၤအၢမၤသီမၤနးမၤဖှီၣ်ကညီဖိတဖၣ်အကလုာ်ကလုာ်အဃိ, ကညီဖိတဖၣ်အိၣ်ဆိးက့ၤလၢအထံအကီၢ်တသ့လၢၤဘၣ်ဒီး နုာ်လီၤဆူကီၢ်ကၠီၣ်တဲၣ်အပူၤဒီး ကဲထီၣ်ပှၤဘၣ်ကီဘၣ်ခဲတဖၣ်လီၤ. နအဖ မၤဝဲကလုာ်တၢ်အိၣ်ဖှိၣ်ဖးဒိၣ်လၢ ညီနပ့ၤလၢ ကကွဲးပာ်လီၤထံလီၢ်ကီၢ်ပူၤတၢ်ဘျၢသဲစးအဂီၢ် မၤဝဲတုၤခဲအံၤတဝံၤဒံးဘၣ်. အတၢ်အိၣ်ဖှိၣ်အံၤ တမ့ၢ်တၢ်လၢအတီအတြၢ်ဒီးကဲဘျုးလၢထံကီၢ်အဂီၢ်ဘၣ်. မ့မ့ၢ်တခီ ကမ့ၢ်ဒၣ်ဒ်သိး နအဖ အသုးကရူၢ်ကအိၣ်ဂၢၢ်ကျၢၤအဂီၢ်လီၤ. 2004 နံၣ် KNU သုးခိၣ်ကျၢၢ်စီၤဘိးမၠါ လဲၤထံၣ်လိာ်အသးဒီး နအဖ အသုးခိၣ်ကျၢၢ် ခ့ညိလၢ တၢ်ပတုာ်တၢ်ဒုးအဂ့ၢ်ဒီး ဒိးန့ၢ်ဘၣ် ပှၤသူၣ်က့သးပှၢ်အတၢ်အၢၣ်လီၤလိာ်သးလၢ တၢ်ကပတုာ်ဃာ်တၢ်ဒုးအဂီၢ်လီၤ. သုးခိၣ်ကျၢၢ်စီၤဘိးမၠါအဲၣ်ဒိးမၤဝဲ တၢ်ဆဲးလီၤမံၤဒ်သိး ကမ့ၢ် ဒၣ်ဝဲတၢ်ဂၢၢ်တၢ်ကျၢၤလၢ တၢ်ပတုာ်တၢ်ဒုးတၢ်ယၤအဂီၢ်ဘၣ်ဆၣ် နးဖးသုးခိၣ်ကျၢၢ်ခ့ညိၣ်တမၤဝဲဘၣ်. အဂ့ၢ်ဒ်အံၤ, မ့ၢ်လၢအဖီခိၣ်ပှၤဒိးန့ၢ်အီၤအိၣ်ဒံးန့ၣ်လီၤ. လီၢ်ခံတယံာ်ဘၣ် နးဖးအဒွဲပူၤ တၢ်ဘၣ်ဂံာ်ဂူာ်အိၣ်ထီၣ်အဃိ တၢ်ဖီၣ်သုးခိၣ်ကျၢၢ်ခ့ညိၣ်ဒီးအပျဲၢ်တဖၣ်ခဲလၢာ်လီၤ. တၢ်ပာ်ထီၣ်တၢ်ကမၣ်လၢအဖီခိၣ်တခီမ့ၢ်ဝဲ အဝဲသ့ၣ်အီၣ်ခိၣ်ဖးလးစိၤအဃိလီၤ. NGOs တဖၣ်ဒီး ကီၢ်ကၠီၣ်တဲၣ်ပဒိၣ် အိၣ်ကတဲာ်ကတီၤအသးလၢ ကညီဘၣ်ကီဘၣ်ခဲတဖၣ် တၢ်ကဆှၢကဒါက့ၤအီၤဆူအထံအကီၢ်န့ၣ်လီၤ. ဘၣ်ဆၣ်တၢ်တမၤအသးဒ်န့ၣ်အသိးဘၣ်. တုၤမ့ၢ်သုးခိၣ်ကျၢၢ်ခ့ညိၣ်ဒီးအပျဲၢ်တဖၣ် တၢ်ဖီၣ်အီၤတစုန့ၣ် အိၣ်ဖျါလၢတၢ်ကဆှၢက့ၤပှၤဘၣ်ကီဘၣ်ခဲတဖၣ်ဆူအထံအကီၢ်တသ့ဘၣ်, မ့ၢ်လၢတၢ်ဘံၣ်တၢ်ဘၢလၢအဂီၢ်တအိၣ်ဘၣ်အဃိန့ၣ်လီၤ. မ့မ့ၢ်ကျဲအိးထီၣ်အသးလၢအဂၤတဘိလၢ ပှၤဘၣ်ကီဘၣ်ခဲတဖၣ်အဂီၢ် လၢကလဲၤအိၣ်ဆိးဝဲလၢထံကီၢ်သၢဘ့ၣ်တဘ့ၣ်န့ၣ်လီၤ. စးထီၣ်ဖဲန့ၣ် ကညီဘၣ်ကီဘၣ်ခဲတဖၣ် စးထီၣ်ဟးထီၣ်လဲၤတၢ်ဆူကီၢ်ချၢတဖုဘၣ်တဖုတုၤခဲအံၤန့ၣ်လီၤ.